ဝါ တဟါညါပဟဲအီၣ်ဒၣ်ကွၢ်ကၢ်နၤ, တဟါညါအံၤ ကဟဲအီၣ်ဒၣ်ကွၢ်ကၢ်နၤ မ့ၢ်တအိၣ်ဘၣ်နီၤ ရၤဒိၣ်နီၤ, အိၣ်လၢမိၢ်ကထၣ်ဃီဒီး ပဘၣ်က့ၤဃုအီၣ်အံၤမ့ၢ်လၢတလးအူစ့, ကွဲးလီၤဝဲဟီဒုး နကွၢ်တၢ်အီၣ်တၢ်အီစိၣ်ဒီးနကွၢ်, ဒီးမ့ၢ်ဒီးမနုၤန့ၣ် ပမ့ၢ်အီၣ်ခိၣ်တယိာ်ကီနတဲဘၣ်မလဲၣ်, မ့ၢ်အီၣ်ခိၣ်တယိာ်ပသးထီမး, အဘိလီၤက စဲး, အဘိလီၤကစဲးထီ, မ့ၢ်အီၣ်ခီနီန့ၣ်ထီဒီး, ကဲဝဲပကက့ၤဃုအီၣ်, ခဲဒုးပက့ၤ, ခဲဒုးပကမၤတၢ်ဒီးလၢတလးပူၤလီၤ, တလးနၢ်မ့ၢ်ဘၣ်တလးဝဲ စံၣ်ဆူဘျုးဝဲဖဲ, ဖဲပၢ်, ဘၣ်ထီၣ်ဖးကိးဝဲဒ်လဲၣ်တဲဝဲဘၣ် ကိးလၢလံစီၣ်, မ့ၢ်ဘၣ်, တိလိာ်သးဒီးပသရၣ်ဒိၣ်မူ, သရၣ်ဒိၣ်ဆၣ်ဖိမူ, မ့ၢ်လီၤဂ့ၤလံ, တၢ်ယီၤတၢ်ဆိၣ်ဂ့ၤလီၤ လဲၤလီၤခိၣ်သၢဖျၢၣ်ဝံၤတခီ ဖဲမုၢ်ကပတဒိဘၣ်ဒီး ခီအံၤပၢ်သရၣ်ဒိၣ်တနၢ်ထူစီ, တၢ်ခဲန့ၣ်ပျံၤယၤ, ပှၤဒဲကဝီၤပူၤစဲးရၣ်ဒီးတၢ်ခါအံၤ, သရၣ်ဒိၣ်ပျံၤထွံၣ်ဒီး သရၣ်ဒိၣ်ဒီး, စကဲ, ပျံၤထွံၣ်နၤ ပှၤပျံၤထွံၣ်, ဖးန့ၣ်ဒီးထွံၣ် ကနၤ, အနၢ်ကွၢ်လၢတၢ်ခံ, ဟးဒီးဖျိလိာ်သးဒီမါကဲကရဲကရဲ, ဂၤထံၣ်ဂၤထံၣ်လီၤ, သိဘ့နၤ, ကနၤ, ရဟဲနီၢ်စဲးကဲ ကဲကဲ သရၣ်ဒိၣ်, ပှၤသရၣ်ဒိၣ်ခံယါမုာ်မးနၤ ဟးနံၤကီၢ်ကဒီသီၣ်ဒိၣ်မး ကးကးကး ကးကးကး, လၢဂီၤ, ယၤန့ၣ်ဆ့ကၤလၢစဲးကဲးအိၣ်ဝဲ ယမ့ၢ်သီၣ်ထီၣ်န့ၢ်က့တပူၤညါ, မင့ရၤအီၤ, မၤက့ၤခီ, ခီစံပၢ ဝါတၢ်လီၢ်ပၢ်မုာ်ပှၢ်ဒီးတဘျီညါ, စးမဲာ် ထမင်းဆွဲမဲာ်, ထမင်းထိုင်မဲာ်, ဝါလၢသိးလၢအံၤဟးက့ၤအီၣ်မ့ၤလဲၣ်နၤ, ပၢ်ခိၣ်ဘၣ်ယူၤမးဘၣ်, အဟးတလ့, ကဲ ခဲဒုးပဟဲတုၤလီၤလၢဆၢပူၤလံ မၢလီၤတၢ်အီၣ်လံ, မၢလီၤတၢ်အီၣ်လံ ပၢ်ရၣ်ဒိၣ်, ရၣ်ဒိၣ်ဖိမုၣ်, ပှၤကိးလီၤကစၢ်မံၤမးမးလဲၣ် သရၣ်ဒိၣ်ယလဲၣ်, ကိးလီၤမံၤ, ဝဲသရၣ်, တလီၤ, နဆ့ၣ်နီၤယၤန့ၣ်, ဆ့ၣ်နီၤ အီၣ်လၢဆၢထၢၣ်လၢ်, အီၣ်မ့ၤလၢဆၢ, ဒီးမဲာ်ထီၣ်ပာ်လံ, ပှၤသရၣ်ဒိၣ်ခံမုာ်မးနၤလၢဂီၤ, လၢန့ၣ်သရၣ်ဒိၣ်အမုာ်အလိၣ်ဘၣ်န့ၣ် ဟးဒိလဲၤကူၣ် ဒိဖဲဒီးလီၤဆီလိာ်သးဒိၣ်ဒိၣ်ဘၣ်, အဝဲဒုးတၢ်အီၣ်ဟဲလံနၤ, တၢ်အီၣ်ကဟဲဆိလၢမ့ၤမးနီၤ, မ့ၤတကပၤ, အိၣ်နၤ ဟးအီၣ်မ့ၤယါဝံၣ်ဝဲသိၣ်, လၢာ်ဒီးက့လၢကီး ကဲသရၣ်, ဟဲဆ့ၣ်နီၤလၢ, သုဆ့ၣ်နီၤလၢတၢ်ချၢအီၤလီၤ, တနၤ, ပလီၤမ့ၤအီၤ, ကစၢ်ယွၤ မၤစၢၤလၢဘၣ်ဆိၣ်ဂ့ၤတၢ်အီၣ်ဝဲကိးဂၤဒဲး ထဲလၢပှၤကလုာ်တၢ်မူခိၣ်ခံန့ၣ်အီၤလီၤပၢ်ယွၤ, အၤမ့ၣ်, ကဲဘျုးလီၤသရၣ်မုၣ်, မ့ၢ်ဧါ, ယကဘျၢ ယကဘျၢ, ကဲအီၣ်လံနၤလၢဒုး, အိၣ်တ့ၢ်ဒံးနီၤ, ဟဲစဲးဖိဒီး အီၣ်စဲးဖိဆိသၢ ပှၤကညီဖိလၢထံၣ်တၢ်ဒီး သဲးကွၢ်ကွၢ်ကွၢ်ဂ့ၤဟဲလၢခံဘၣ်ကွၢ်ဒီးလဲၤလဲၤဘၣ်ကွၢ်လဲၣ်. ယလဲၤမဟါကလၢ ယလဲၤဝဲတဂၤ အီၣ်လီၤဝဲတဂၤ မ့ၢ်ယၤကိးကံကံ ဒီးတဘၣ်လၢထံဆူၣ်ဂၤဒီး ယဝဲယဝဲန့ၣ်မး. နတၢ်လၢတၢ်ခဲအံၤန့ၣ် ထံဆူၣ်ဂၤန့ၣ် ပၢ်န့ၣ် ထံဆူၣ်န့ၣ်နီၤ သဲးလီၤငါငါနီၤ. ထံဆူၣ်ခိရံယါထံဆူၣ်မး လီၤဂာ်ဒ်သိးကိၣ်အဘိၣ်အဘူလီၤန့ၣ်ဒီးအီၣ်ဝဲ ပှၤလီၤဂာ်နၤတ ဖးန့ၣ်နီၤ. ဝဲဒၣ်ဟဲလီၤစိလံနီၤ အိၣ်တ့ၢ်ကဖီမုၢ်စးခါလီၤ. ကနၣ်ဝဲဒၣ် ဝဲဒၣ်မုၢ်ဟါမုၢ်အီၣ်ဒၣ်ဝံၤ အဝဲကးလံနီၤ ရၣ်မုၣ်နီၤ ကး ဝဲရၣ် တဝံၤဒၣ် ဖျါတဲစုညါ ပှၤဆိညီနုၢ်ဒၣ် ပှၤဆိညီနုၢ်ဒၣ် ပှၤဆိ ပှၤဆိအဝဲပိာ်သးခံဒီး ပှၤသုးက့ဃုဒီးသုးက့လွံၢ် လၢ ပှၤနၢ်တအၢန့ၣ် နပိာ်ဘၣ်တဂၤ ပှၤနၢ်တအၢနပိာ်ဘၣ်တဂၤယဲဒီး ပိာ်ဘၣ်အတၢ်အိၣ်ဖှိၣ်ဖိတဂၤယဲဒီး တဲဝဲဒၣ်ကိးသ့ၣ် သးဘူးကထီၣ်ဘၣ် အူထီၣ်လၢရၣ်ရၣ်ဃီဒီး တၢ်ဒိၣ်သးဒူတဲဝဲ တၢ်ဒိၣ်သးဒူမ့ၢ်နီၤ တၢ်မနုၤလဲၣ်တဲဝဲ လဲၤပိာ်ဘၣ်ပှၤနၢ်တအၢတခါ တၢ်ဒိၣ်သးဒူဘၣ်လံ တၢ်ဒိၣ်သးဒူ လဲၤပိာ်ပှၤနၢ်တအၢတခါန့ၣ် ဒိဂၤဒိဂၤလီၤန့ၣ် ပိာ်ပှၤနၢ်တအၢဒီး အခဲအံၤန့ၣ် တလးမူးပိာ်ခွါကဖျီၣ်လီၤ ပသ့ၣ်ဆူတလးမူးပိာ်မုၣ်စုမးဒီး ပဝဲဒၣ်တနၢ်ဟူလီၤ တဲခံထံၣ်သၢထံၣ်တနၢ်ဟူလီၤ ယပဘၣ်ပျးန့ၢ်အီၤကံယဲၢ် ပျးကံယဲၢ် ပှၤမ့ၢ်ခဲမနၤဘၣ်ဒီး ဖးန့ၣ် နၢ်တအၢဒီး နဘၣ်ပျးဝဲအမျိုးမျိုး ကမၢပှၤကမၢမၤဘၣ်ပှၤမဲာ်ညါ ပှၤနၤပှၤသ့ၣ်ညါတၢ်က့လီၤယ တၢ်အံၤတၢ်အိၣ်အမျိုးမျိုးနၤနီၤ ပှၤမဲာ်ညါပှၤကမၢနၤဝဲလဲၣ် Hello, hello. Hello ခဲမနၤမးဒီး ဟဲက့ၤတဝဲဒီးမုၢ်ဘူးထီၣ်တစဲးဖိလံနီၤ ယမ့ၢ်ကက့ၤထီၣ်ဆူမဲာ်ညါ မ့ၢ် 10 ယက့ၤကီးလီၤ. အိၣ်ခိးတဘျီ ယဟဲက့ၤထီၣ်ခဲ ယအိၣ်လၢ တိာ်ခိၣ်ထီၣ်ပဟဲအီၣ်ဒၣ် ခဲမနၤမးဒီး ဒီးလိၣ်လၢၤဘၣ်ဒၣ်မ့ၢ်ပအီၣ်ဝံၤလံ နဖီမ့ၤဒံးဧါ မ့ၢ်ဖီမ့ၤန့ၣ်ဘၣ်အီၣ် မ့ၢ်တဖီ ခဲမနၤ တၢ်ဘျုးဖးဒိၣ်နီၤ တကၠိၢ်ဖိတက့ၤလီၤ တဲဒၣ်ဒီးမၤလၢမူ နတတဲအီၤဒီးခဲမနၤမးနီၤ ကက့ၤခီမံလၢနအိၣ်မးဒီး အီၣ်ခဲလၢာ်အရၣ်မုၣ်အနၢ်တဂ့ၤ ပာ်တီၢ်နီတလိၣ်တဂ့ၤ ယပာ်တ့ၢ်ဘၣ် မူတၢ်တခါမ့ၢ်ပာ်တ့ၢ်ပာ်တ့ၢ်သ့ တၢ်အိၣ်တဖျၢၣ်တဖျၢၣ်ယၤတလီၤအီၣ်ယဲ ဟဲအီၣ်တဂ့ၤ ဘၣ်နမံၤဧါ တၢ်ဟးလီၤခံဖျၢၣ်ညါ တယဲဟံၣ်န့ၣ် ဒ့ခါ အဝဲကွ့ဝဲ တၢ်ကၢရၣ်မး အဝဲကွ့ဝဲ အဝဲကွ့ဝဲ ဒီးဂ့ၤမး ขอบคุณครับ ขอบคุณครับ တၢ်ကၢကၢ ขอบคุณครับ โอ้โห อร่อย ขอบคุณครับ တဲတလၢကျိၤကျၢကျးခိၣ်လဲၤလဲၤလီၤဝဲဒၣ် ရၣ်ဒိၣ် နတဲယၤလဲၣ်. တၢ်ဝဲအံၤန့ၣ် ပဟဲအီၣ်တၢ်လၢယိၤကီၢ် ဒီတဘ့ၣ်ညါပဟးဘၣ်န့ၣ်မး ပကအီၣ်ဘၣ်တၢ်အီၣ် free free လၢတဘၣ်ဟ့ၣ်ပှ့ၤဘၣ်နီတဘျီမး. ဟဲလၢတလၢနီၣ်တိၤဖးထီတဘိအံၤ, တဘၣ်ဟ့ၣ်စ့ဖိနီၤ, တဘၣ်ဟ့ၣ်စ့ဘၣ်နၤ, လၢစၣ်ချၣ်, ကဲကစၢ်မုၢ်ကစၢ်ပကၠိဘၣ်ဒီး, တဘျီညါတအီၣ်ခံဘျီဘျီဒီးခိးကွၢ်စၢ်ဘျီဒီး, ဒိဘၣ်ဘိဒီး, အဝဲ အဖိလီၤမၢ်မးရၣ်ဒိၣ်, အဖိလီၤမၢ်န့ၣ်ဒီး ထံၣ်ဝဲဒီး ဆိကမိၣ်နၤလၢသုးခိၣ်သုးနၢ်ယါ မ့ၢ်ဟးလူၤစိၤစါန့ၣ်အဖိ, မ့ၢ်ဘျီဒီး ကစၢ်နာ်က့ အကစၢ်နာ်အဖိလီၤမၢ် 2 နံၣ်ဘျဲၣ် 3 နံၣ်လံဒီး, လဲၤဃီသုးခိၣ်ဖးဒိၣ်လၢတဂၤလၢ ပှၤကွၢ်လၢတဂၤဃီအသိးအါ, တၢ်အိၣ်တၢ်မဲာ်ညါန့ၣ်ခိး တၢ်ကဲဘံၣ်ဘၢန့ၣ် ကွၢ်ထွဲကဲကဲနၤန့ၣ်, အတဲန့ၣ်ဟးယိၤကီၢ်အနံၣ်ပှဲၤပှဲၤဟးအီၣ်ဘၣ်တၢ် free က နၢ်ဘျီယပီၤယခွါထူခံဒီး, ခံဂၤခံအီၣ်ဘၣ် free လီၤ. ခွါတူ, ပၢ်ရၣ်ဒိၣ်, ခွါတူတဂၤလၢပၢ်ရၣ်ဒိၣ်, ထံကၢနီၤ, လၢကမၤကဒီးဟ့, တၢ်ခါအံၤ, တွံၢ်တွံၢ်, ไม่เอา ไม่เอา ลูก ไม่เอา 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 ไม่เอา, ထွံၣ်မီၤ, သုမ့ၢ်ဟဲလၢတူၢ်န့ၣ် ဒီပုၢ်ဝဲၢ်သ့ၣ်ဧၢ, ဟဲလၢမုၢ်ဟါတဂ့ၤ, အီၣ်ဘၣ်တၢ် free နၤ တၢ်တခါ, သုမ့ၢ်ဟဲဟးလၢတိၤန့ၣ် ဒီပုၢ်ဝဲၢ်သ့ၣ် သုမ့ၢ်ဟဲက့ၤလၢကီၢ်ချၢန့ၣ်, ဟဲလီၤလၢမုၢ်နၤဃီတဂ့ၤ မ့ၢ်လဲၤလဲၤကျဲလူၢ်န့ၣ်တဘိန့ၣ်, ပှၤတၢ်တဘိဒီးထွံၣ်, ဖဲသရၣ်ဒိၣ်မးအီၣ်လၢတၢ် free, သးဖှံလံ ဟဲက့ၤထံၣ်လၢထွံၣ်သးစိးဒၣ်ဒီး နခွါထူ, ခီဖျိလၢနခွါထူဃိလီၤန့ၣ်, ခွါထူဒီးနၤမး, ပၢ်တယၤတဂၤဒ်, သ့ၣ်ညါယၤဝဲ ယလ့လိာ်မးမး, ကံလဲၤစဲးကဲးဖဲတိၤ, ယမ့ၢ်က့ၤန့ၣ် ယကဘၣ်မၤဘီၣ်လၢယၤဝဲ ယကဟးဒ်ဒီး သရၣ်မုၣ်ဟဲက့ၤနံၤ ဟဲက့ၤမံၤန့ၣ် ထွံၣ်မီၤထံထံၣ်တုၤထီၣ်တၢ်ဖီခိၣ်ဒီး ခံက့ၤ, အၢ သ့နၤနီၤ ဆဲကစၢ်ဒီး အဝဲတဲ အၢ ဘၣ်နီတမံၤဘၣ် ပဟ့ၣ်အီၣ်သု, အပျဲၢ်ဟဲကၠီၣ်လံ, အဝဲကိးထံၣ်က့ၤအပျဲၢ်ဒီး ကတိၤဝဲဒၣ်ပျဲၢ်အီၤ တဲဒၣ်ဒီးပျဲၢ်အၢတလိၣ်သ့ဘၣ်တၢ်ကျဲ ဟီၣ်ခိၣ်ကၢ်ပာ်လံ ပာ်လံတဲဝဲ, ပာ်လံ ပာ်လံ, တၢ်ခံမ့ၢ်ဟဲစးခါဘၣ်ဆဲးကျၢတၢ်ခံလီၤဂၤ, တစူဝဲလဲၣ်, ဘၣ်ဒိလၢအဝဲဒ်ဘၣ်ဟးက့ၤဝဲ, လၢက့ၤ, စးခါအစီၤမိၤစ့အိၣ်လၢအံၤ ဖးန့ၢ်လီၤနီၤ, ဖးန့ၢ်လီၤ ဖးန့ၢ်လီၤ, ကၢ်ဒီးသရၣ်မုၣ်စကဲမူတဲဝဲန့ၣ်မး, လၢအလဲၤလၢ casino န့ၣ်မး, မ့ၢ်ပှၤကိးအီၤလၢ casino မတၤလဲၣ်တဲဝဲ, မတၤလဲၣ်, ဟါ, casino နီၢ်ပၤ, တၢ်ယဲၢ်လၢစးချၢနီၢ်ပၤမုၣ်, ကၠီပၤမုၣ်, ဝါ မ့ၢ်သ့ၣ်ညါမးလီၤ အါထီၣ်ဒီးခံခွါသၢခွါ တဘၣ်ဟ့ၣ်စ့ဘၣ် အါနၢ်ဘၣ်သရၣ်ဒိၣ်တီတီလီၤဒၣ်အံၤ မ့ၢ်ဝဲ, မ့ၢ်သ့ၣ်ညါကမၤလီၤဒီး ice cream ဒီး ice cream အိၣ်မနုၤဟိ, အီလီၤလၢၤဘၣ်လၢဆိကမိၣ်ဝဲအံၤ ပှၢ်ဘၣ်, ဘၣ်ကုာ်တပှၢ်, ဒီးဘျီဒီးပှၤကွၢ်နီၣ်နၤတဘၣ်လၢၤဘၣ်, တမၢကူဖိလီၤဘၣ်ဒ်ကမၣ်လီၤ, အဝဲဒ်ယဆိကမိၣ် ခွါထူ နမ့ၢ်မ့ၢ်တၢ်ကစီၣ် နမ့ၢ်ဟဲကၠီၤန့ၣ် ကိးဒီးယၤယၤ, ဘၣ်ဟဲမၤ free ဒီးတကး မ့ၢ်န့ၢ်တၢ်ကစီၣ်န့ၣ်, မ့ၢ်န့ၢ်လၢဘၣ်နီၤလီၤတပှဲၤလီၤ. အိၣ်ဒၣ်တဟါညါ ယက့ၤတဲလီၤနံၤဘၣ်လၢ, လၢနက့ၤလၢတၢ်အိၣ်ဖှိၣ်ပူၤ နမ့ၢ်မ့ၢ်ဟ့ၣ်တၢ်ကစီၣ်ပာ်ဒိၣ် ပျၢ်လီၤဖဲသ့ၣ်, တၢ်မ့ၢ်မၤလီၤလးထီၣ်သး, အဖိဟဲက့ၤကဒါထံၣ်နီၤ ကသးခုဆါနီၤ, ကသးခုဒီးပှၤဃ့, ဒီးယသရၣ်ဒုးဃ့ဘါထုကဖၣ်ပယၤယါန့ၣ် တဲဝဲအီၣ်ကနၣ်, န့ၣ်မ့ၢ်တၢ်သးခုစီၣ်တမံၤယဲၢ်ကလီၤဒၣ်အံၤ, လၢတလၢကျိၤသ့ အအံၤဒီးပှၤဒိပှၤဟဲတဲဒၣ်ဒီးဖဲမုၢ်ကလၢတလၢကျိၤန့ၣ်မး, သုနၢ်သ့ဖျၢၣ်ဖျၢၣ်ကီး, တၢ်နၢ်သ့ဒီးပှၤရၣ်ဒိၣ်ဒီးအုၣ်လီၤလၢ အကီမညီယၤလီၤ, သရၣ်ဒိၣ်န့ၣ်, ယအုၣ်လီၤန့ၣ် တၢ်ဘၣ်ယလၢအူတဲမူန့ၣ်, တဲမူတဘီ, ဒီးအတဲဒၣ်ဒီးနၤသုလၢ, အတဲဒၣ်ဒီးနၤလၢတလၢကျိၤသုအုၣ်လီၤမးလၢမ့ၢ်ကါ, အုၣ်လီၤအဝဲသးမံလၢ ကနၣ်တသ့ဘၣ် စဲးကဲဟဲလီၤက့ၤ, ကနၣ်တသ့ဘၣ်နာ်က့ ပှၤမ့ၢ်တဲလဲၤနုာ်လီၤလၢထီပူၤန့ၣ် ခးခးခး ပှၤဘၣ်က့ၤဆှၢပှၤလီၤနီၤ ပှၤရၣ်ဒိၣ်နီၤ, က့ၤတခီဒုးအဖၢဆံးလီၤ သုမနီၢ်ခံဂၤ, လၢခံဒုးတအီၣ်တၢ် free လၢၤဘၣ်, ကဲ ပကထီၣ်ကါပူၤလဲၤလီၤ, အိၣ်ဆူၣ်အိၣ်ချ့ ယွၤဆိၣ်ဂ့ၤကိးဂၤဒဲး ပရၣ်, bye bye.